ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ထံၣ်လိာ်ကဒီးသးလၢသီတနံၤနီၤ, တနံၤညါအံၤ လါမၤရှး 22 သီ, 2022, ထံၣ်လိာ်ကဒီးသးလၢ Karen Knowledge Talk န့ၣ်လီၤ. တၢ်ကစီၣ်လၢယကတဲအီၤဒုး ဒ်ပသ့ၣ်ညါညီနုၢ်အသိးလီၤနီၤ, Russia Ukraine တၢ်ဒုးအဂ့ၢ်တၢ်ပိာ်ထွဲဒီး တၢ်ကစီၣ်အ link လၢယကနၣ်အီၤဒီး ယတဲအီၤသ့ၣ်တဖၣ်န့ၣ် ယက share အီၤလၢယတၢ်ဂီၤမူအဖီလာ်ဒ်ညီနုၢ်အသိး ဖဲ description န့ၣ်လီၤ. သုလဲၤဆဲးကွၢ်ဝဲဒၣ်သ့န့ၣ်လီၤ ဒီပုၢ်ဝဲၢ်. Okay, ပကလဲၤလၢတၢ်ကစီၣ်နီၤ, ခဲခဲအံၤ ယထံၣ်ပှၤကညီကွၢ်ယၤ 26 ဂၤနီၤ, ဒီပုၢ်ဝဲၢ်လၢသုကွၢ်တၢ်သ့ၣ်တဖၣ်နီၤ, အဒိသုမ့ၢ်အဲၣ်ဒိး share ဝဲဒၣ်ယတၢ်ဂီၤမူလၢ share သ့နီၤ, share လီၤဝဲဒၣ်လၢ Facebook ဧါ share လၢမတၤဒုးကွၢ်လၢက share န့ၣ် share သ့န့ၣ်လီၤနီၤ, အိၣ်ဒီးတၢ်ခွဲးတၢ်ယာ်လီၤ, share free လီၤ. တနံၤညါအံၤန့ၣ် တၢ်ကစီၣ်အိၣ်ဝဲဒၣ်တခါခံခါလၢပကဟဲ update န့ၢ်လီၤကဒီးသးဒီပုၢ်ဝဲၢ်န့ၣ်လီၤ. အဃိသတးန့ၣ် ယ share ဝဲဒၣ်ဒီးတၢ်ဂီၤမူဖဲတၢ်ကပၤတစဲးတမှဲၤ ဒီးတၢ်ဂီၤမူတရၢန့ၣ် မ့ၢ်အဖျါ share တ share ဒီးယတသ့ၣ်ညါဘၣ်နာ်က့ ဖျါကွၢ်ပာ်စၢၤယဲန့ၣ် ကယီကယီနီၤ. အဝဲ တၢ်ယမၤဝဲဒၣ်လၢ streaming ကဲဘျီဒီး အဝဲကၠီမနုၤဂၤမး တဘျီတခီၣ်က့ၤဝဲနုာ်လၢ internet ဘျီဖျါက့ၤ ကဲမုၢ်ကဲဘူး အနီၢ်ကီၢ်တၢ်ဂီၤမူန့ၣ် ဖျါ share ဂ့ၤမးနီၤ. ခီမ့ၢ်တနံၤညါအံၤ တၢ်ကစီၣ်မၤသးဖဲလဲၣ်ဒီး ခဲအဝဲဒၣ် Ukraine ပူၤခဲခဲအံၤန့ၣ် မ့ၢ်တဲန့ၣ် တၢ်ဒုးဒီး အတဘီၣ်လီၤနီတဘျီဘၣ် အနးထီၣ်ကိးဘျီဒဲးလီၤနီၤ ဒီပုၢ်ဝဲၢ်နီၤ. နးထီၣ်နးထီၣ်ဒီးခဲခဲအံၤန့ၣ် Russia န့ၣ် သူဝဲဒၣ်တၢ်စုတၢ်ကဝဲၤန့ၣ်လၢ အပတီၢ်ထီထီၣ်ထီထီၣ်လၢပတဲဝဲဒၣ် vacuum bomb တခါန့ၣ်နီၤ, ခးထီၣ်ဝဲဒၣ်အလီၤလဲၤဝဲဒၣ်တလီၤဆီဒီး အဝဲလီၤဝါဒံးဘၣ်တရၢန့ၣ် ဖျါဆံမဲာ်ချုးဘၣ်နီၤ. အဃိန့ၣ် တၢ်န့ၣ် တမ့ၢ်ပှၤဒုးလၢ အဝဲဒၣ်သုးလၢၤဘၣ်နီၤ, အကဲပှၤဒုးလီၤဘှီအံၤန့ၣ်ဝ့ၢ်လီၤ. အဃိသတးန့ၣ်နီၤ NATO အဝဲဒၣ် Ukraine ကီၢ်ခိၣ်လၢအမ့ၢ်ဝဲဒၣ် Zelenskyy န့ၣ် တဲဝဲဒၣ်လၢ ခီပညီသးတနုာ်လီၤလၢ NATO လၢၤဘၣ်. ခီပညီန့ၣ် သးတနုာ်လီၤလၢၤဘၣ်, အဲၣ်ဒိးတဲအါဒီး Putin နီၤ, Putin တဘၣ်သးဝဲဒၣ်လၢ Ukraine ကနုာ်လီၤလၢ NATO ဘၣ်, ဆိဒီး တဲဝဲဒၣ်လၢ နမ့ၢ်တဘၣ်သးလၢယနုာ်လီၤလၢ NATO ဘၣ်န့ၣ် okay, နီၣ်ဂံၢ်တၢ Russia န့ၣ် ဘၣ်ပတုာ်တၢ်ခးတဘျီဃီ, ပတုာ်က့ၤလီၤနီၤ, တလိၣ်ခးဘၣ်ခဲန့ၣ် ခးကိးမုၢ်နံၤဆိဒီးပတုာ်က့ၤ, နီၣ်ဂံၢ်ခံ ထုးက့ၤဝဲဒၣ်နသုးနသ့ၣ်သ့ၣ်တဖၣ်န့ၣ် ခဲလၢာ်ခဲဆ့ နတၢ်စုတၢ်ကဝဲၤ နကျိနဝၣ်သ့ၣ်တဖၣ်န့ၣ်နီၤ ဘီတၢၢ်ဘီယူၤ ထဲးမတၤထုးဝဲခဲလၢာ်, နီၣ်ဂံၢ်လွံၢ်, နီၣ်ဂံၢ်သၢ တဲဝဲဒၣ် ဘၣ်မၤဝဲဒၣ်တၢ်အၢၣ်လီၤလၢ Ukraine ဒီး Russia အဘၢၣ်စၢၤလၢကဘၣ် play free ဝဲဒၣ် Ukraine ခီပညီ တဘၣ်မၤတံာ်တာ် တဘၣ်မၤနၢၤအီၣ်ဃီၣ် တဘၣ် control လၢၤဘၣ်မ့ၢ်နီၤ, play Ukraine အိၣ်မူဒံးအကျိၤအကျဲန့ၣ်မ့ၢ်နီၤ ဘၣ်မၤတၢ်အၢၣ်လီၤန့ၣ်လီၤ. အဃိန့ၣ် အဝဲအဲၣ်ဒိးတဲဒၣ်ဒီး Putin လၢအနီၢ်ကစၢ်နီၤ, ကကျဲၤတၢ်လၢစီၤနီၢ်ခိၣ် ဒီးကကျဲၤတၢ်ဒီးလၢလၢဟီဒီး လီၤပှီၤကိးမုၢ်နံၤလံနီၤ. အဃိန့ၣ်န့ၣ် တညီလၢၤဘၣ် ဒီးဖဲဖဲန့ၣ် Putin နီၤ အဝဲဒၣ် တဒိးထံၣ်သးဒီးတဒိးတဲဒၣ်ဒီးအဝဲဒၣ် Ukraine ဘၣ်နီၤ. ယဆိကမိၣ်လၢ Putin န့ၣ် ဒွးတလီၤဆီလၢၤဘၣ်နီၤ, တၢ် ICC အိၣ်ခိးပာ်ခိၣ်လံမ့ၢ်နီၤ. အဃိန့ၣ် ယဆိကမိၣ်လၢတညီလၢၤဘၣ် ကမၤအါထီၣ်ဒၣ်ဝဲအီၤနီၤ. ဘၣ်ဒီး အဝဲဒၣ် အတၢ်အိၣ်မူနာ်က့ခဲအိၣ်လၢတၢ်ဘၣ်ယိၣ်, တၢ်ကစီၣ်အသန့ပာ်ဖျါစ့ၢ်ကီးဝဲဒၣ်တခါလၢ အဝဲဒၣ် Putin န့ၣ် ထုးလီၤဝဲဒၣ်အပှၤ အပျဲၢ်ခိၣ်ဆၢၣ်လၢ အအိၣ်လၢအကပိာ်ကပၤသ့ၣ်တဖၣ်န့ၣ်မ့ၢ်နီၤ, မၤတၢ်ဒီးအီၤလၢအအိၣ်အကပိာ်ကပၤန့ၣ် အဂၤတဘျုးကထိညါတဲဝဲဒၣ်, ထုးလီၤကွံာ်ဝဲဒၣ်ဘၣ်မနုၤဃိလၢဘၣ်ထုးလီၤကွံာ်ဝဲဒၣ်လဲၣ်န့ၣ်, အသ့ၣ်ညါလီၤအသးလၢပှၤကဘုၣ်သံအီၤ, ပှၤကမၤသံအီၤ, အတၢ်အိၣ်မူတ safe လၢၤဘၣ်ခဲန့ၣ် Putin န့ၣ် အဝဲမၤတၢ်န့ၣ် အမၤလၢအနီၢ်ကစၢ်အနးနီၤ လီၤကီဝဲဒၣ်တၢ်ဒိၣ်စိဒိၣ်ကမီၤဒီးဘၣ်ဒိဝဲဒၣ်ထံဖိကီၢ်ဖိ, ဒ်သိးပတဲလီၤနီၤ ပှၤ Russia ဖိဒၣ်လဲာ်တနီၤနီၤတဘၣ်သးဘၣ်ဒီး ခဲခဲန့ၣ် ဘၣ်ဒိတုၤလၢပှၤသထ့သကွဲၤ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် အတၢ်အိၣ်မူအတၢ်စုလီၢ်ခီၣ်ခိၣ်လဲၤတၢ်ကလီကလီ, အဃိသတးန့ၣ်နီၤ တဲဝဲဒၣ်လၢပှၤလၢအမ့ၢ်မၤသံဝဲဒၣ် Putin တဂၤန့ၣ် ကဟ့ၣ်ဝဲလၢစ့နီၤ. ခဲခဲန့ၣ် အဝဲသထ့သ့ၣ်တဖၣ်န့ၣ်န့ၣ် အဝဲပာ်ဖှိၣ်လီၤအသးဒီးအဲၣ်ဒိး အဝဲခီပညီပာ်ဖှိၣ်လီၤသးဒီးစူၤသကိးစ့မ့ၢ်နီၤ, စူၤသကိးစ့ ပှၤမ့ၢ်မၤန့ၢ်ဝဲဒၣ် Putin အခိၣ်သၣ်ဃံတဂၤန့ၣ် ကန့ၢ်ဆံးအါဆံးအါတတဲဝဲဘၣ်နီၤ, တပာ်ဖျါဝဲစ့ၢ်ကီးဘၣ် နာ်က့ပှၤမ့ၢ်မၤတဂၤန့ၣ် ကန့ၢ်ဘၣ်စ့ဖးရးညါနီၤ. အဃိန့ၣ် Putin န့ၣ် သ့ၣ်ညါလီၤအသးလၢအတၢ်အိၣ်မူန့ၣ်တ safe လၢၤဘၣ်အဃိန့ၣ် ပှၤအိၣ်လၢအကပိာ်ကပၤသ့ၣ်တဖၣ်န့ၣ် အနာ်ဝဲတဘူၣ်လၢၤဘၣ်ဒီးထုးလီၤဝဲဒၣ်လီၢ်လၤနီၤ. အန့ၣ်အပျဲၢ်တၢ်ကစၢ်လီၤနီၤ, တမ့ၢ်လၢပှၤဂုၤပှၤဂၤအပျဲၢ်ဘၣ်, အပျဲၢ်တၢ်ကစၢ်လၢအကပၤန့ၣ် တဘျုးကထိညါနီၤ, ဘၣ်ယိၣ်လၢပှၤကဘုၣ်သံအီၤ ဘၣ်ယိၣ်လၢပှၤကမၤသံအီၤအဃိန့ၣ် ခဲခဲန့ၣ် Putin န့ၣ်မံတန့ၢ်လၢၤဘၣ်နီၤ. ဒီးတကးဒံးဘၣ်ဒီး တၢ်ခဲခဲဒီး တၢ်အိၣ်ခိးလီၤခိၣ်ဒီးတၢ်သံ တၢ်အိၣ်ခိးလီၤခိၣ်ဒီးလၢထီၣ်နီၤ, ICC ကွၢ်မ့ၣ် ဟီၣ်ခိၣ်ကွၢ်မ့ၣ်စ့ၢ်ကီး, အဃိန့ၣ် အဝဲဒၣ်ဒုး အဝဲကမၤစိးလီၤအသးဒုး တဘၣ်ဆိကမိၣ်ညီညီဘၣ်နီၤ. အဃိန့ၣ် မ့ၢ်ဒၣ်တၢ်ကစီၣ်တခါလၢအပာ်ဖျါဝဲဒၣ်ဘၣ်ဃးလၢ Putin တၢ်အိၣ်သးနီၤ. ဆိကမိၣ်လၢ Putin န့ၣ် အဝဲအဒုၣ်အဒါတအိၣ်ဘၣ်, အဒုၣ်အဒါအိၣ်စ့ၢ်ကီးလၢအခီၣ်ထံးတၢ်မဲာ်ချံအိၣ်စ့ၢ်ကီး တနာ်လီၤအသးလၢၤဘၣ်နီၤ. အဃိန့ၣ် ပကအိၣ်ခိးကွၢ်မ့ၢ်မတၤတဂၤကမၤန့ၢ်ဝဲဒၣ် Putin အခိၣ်သၣ်ဃံတဂၤလဲၣ်နီၤ ဒီပုၢ်ဝဲၢ်, မ့ၢ်န့ၢ်ဧါတန့ၢ်ဧါ ပတသ့ၣ်ညါဘၣ်နီၤ. ခဲခဲ တၢ်လၢ Putin န့ၣ် အဝဲဒၣ်တမ့ၢ်ပှၤကလီကလးစ့ၢ်ကီးဘၣ်နီၤ, အနီၢ်ကစၢ်ဒၣ်ဝဲစ့ၢ်ကီး အထီၣ်ကၠိအပတီၢ်ဖးထီ, အထီၣ်ကၠိအတၢ်ဂီၤခိၣ်သ့ၣ်အိၣ်ပထီၣ်ထီဒီးအဝဲဒၣ် လၢအဒိၣ်ထီၣ်လံၤလံၤတုၤလၢ ခီပညီလၢအနီၢ်ဆံးလံၤအဒိၣ်ထီၣ်န့ၣ် ဘၣ်တၢ်သွံန့ၢ်အီၤသဘီတယါလၢ communist လီၤ. အဃိန့ၣ် မ့ၢ်ဘၣ်ဃးလၢပှၤတဲတၢ်မုာ်တၢ်ခုၣ်န့ၣ် အဝဲကနၣ်ဝဲတပီၢ်ဘၣ်အါဘၣ်မ့ၢ်နီၤ. အဃိသတးန့ၣ် အဝဲ သ့ၣ်နီၣ်ထီၣ်က့ၤလၢဒီပုၢ်ဝဲၢ်သုတၢ်ဆၢကတီၢ်မ့ၢ်အိၣ်န့ၣ် သုလဲၤဃုသ့ၣ်ညါက့ၤဝဲဒၣ် Russia အ history နီၤ, Russia history ဘၣ်ဃးလၢညါလၢပျၢၤအကစီၤပၤန့ၣ်နီၤ, ကစီၤပၤန့ၣ် ဘၣ်တၢ်မၤသံက့ၤအီၤလၢအပှၤထံဖိကီၢ်ဖိဘၣ်မနုၤအဃိလဲၣ်, ခီဖျိလၢကစီၤပၤန့ၣ် ပၢတၢ်တဘၣ်ဘၣ် ပၢတၢ် တဘၣ်ဘၣ်န တဘၣ်ဝဲထံဖိကီၢ်ဖိဘၣ်သးဘၣ်ဒီး ယံာ်ယံာ်ဘျီဒီးပှၤ အကစၢ်ထံဖိကီၢ်ဖိဒၣ်လဲာ်မၤသံက့ၤကစၢ်စီၤပၤလီၤ. အဃိန့ၣ်န့ၣ် အပိၢ်စၢ်သပူၤကလဲၤလီၤဂာ်ထီၣ်အသးလံခဲခဲန့ၣ် Putin န့ၣ် အဒုၣ်အဒါတမၤသံအီၤဒီး ခဲကီးအကစၢ်ထံဖိကီၢ်ဖိအပျဲၢ်ခိၣ်ဆၢကမၤသံက့ၤအီၤလီၤနီၤ. ပဘၣ်ယိၣ်ကဲန့ၣ် အဃိန့ၣ်န့ၣ် အဝဲတၢ်စံၣ်စိၤအိၣ်ပာ်မးနီၤ Russia တၢ်စံၣ်စိၤန့ၣ်အိၣ်ပာ်ယဲန့ၣ် hello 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 အဃိသတးန့ၣ် ပကလဲၤဒီးတၢ်ကစီၣ်အသီတခါနီၤ အဲကလံး အင်္ဂလန်ကီၢ်ခိၣ်နီၤ, အင်္ဂလန်ကီၢ်ခိၣ်န့ၣ် ဒူမးနီၤ, အသးဒူတမ့ၢ်ဒူလၢပတဲဒူသံဃိသံမးကဲ အသး brave မးနီၤ, အသးဒူလၢ တၢ်အဲၣ်ဒိးလဲၤလီၤလၢ Ukraine အကိပူၤ လၢအဝ့ၢ်ခိၣ် Kyiv န့ၣ် တဲဝဲဒၣ် တၢ်အဲၣ်ဒိးလဲၤထံၣ်လၢတၢ်မဲာ်ချံမ့ၢ်တၢ်မၤသးကဲလဲၣ်ကဲလဲၣ်မးနီၤ, အဃိန့ၣ် သးအဲၣ်ဒိးလဲၤလီၤနီၤ, ကတဲာ်ကတီၤထီၣ်အသးဘၣ်ဆၣ်သနာ်က့ နဆိကမိၣ်ဝဲမ့ၢ်တၢ်လဲၤဧါနီၤ, ခဲခဲန့ၣ် တမ့ၢ်တၢ်လဲၤဘၣ်နီၤ, နတမ့ၢ်ဖိသၣ်ဘၣ်နီၤ, နကဲကီၢ်ခိၣ်ဒီတဂၤညါ မ့ၢ်မတၤကပျဲလဲၤနၤလဲၣ်နီၤ, ဖဲန့ၣ် ပှၤတပျဲလဲၤအီၤနီတဂၤဘၣ်နီၤ, အပျဲၢ်ခိၣ်ဆံး အပျဲၢ်ခိၣ်ဆၢၣ်အကပိာ်အကပၤသုးခိၣ်သုးနၢ်တပျဲအီၤဘၣ်နီၤ, အကစၢ်ဒ်အဲၣ်ဒိးလဲၤ, ဖဲန့ၣ် ပှၤဘၣ် break အီၤနီၤ, သးအဲၣ်ဒိးလဲၤကွၢ်လၢအကစၢ်မ့ၢ်မၤသးကဲလဲၣ်နီၤ, သးမ့ၢ်လဲၤမ့ၢ် Putin မ့ၢ်ခးတၢ်ကဘူၣ်ယၤနီၤ, တမ့ၢ်တၢ်ဂ့ၤဘၣ်နီၤ, နလဲၤတၢ် Putin တဂ့ၤ Putin အတပဲၢ်တအိၣ်ဘၣ်နီၤ, အဃိန့ၣ် ဂ့ၤကတၢၢ်လၢနအိၣ်လၢအယံၤန့ၣ် နကျဲၤကၠိပှၤစၢၤတၢ်ကန့ၣ် ဘၣ်လံလဲၤဒုး ဆိကမိၣ်ဒ်လဲၤတစံးဘၣ်နီၤ, တကးဒံးဘၣ် ဒီးတၢ်ကစီၣ်ဒ်သိးယတဲတ့ၢ်တခါ ပိာ်ထွဲဝဲဒၣ်ဘၣ်ဃးဒီး Biden ဒီးအခိၣ်အနၢ်ခံဂၤသၢဂၤဒီးကလဲၤလီၤဝဲဒၣ်ဆူ Poland ကလဲၤတဲသကိးဝဲဒၣ်တၢ်ဂ့ၢ်န့ၣ် ဘၣ်ဃးလၢ Ukraine တၢ်ဒုးဃ့အံၤကတဲ ကတဲကတဲနီၤ, ကလဲၤလီၤဝဲမုၢ်ယဲၢ်နံၤဒီး အိၣ်တဘျုးသီဒံးကတဲလၢလၢန့ၣ် ဟီဒုးလီၤပှီၤလၢလံနီၤ, လၢ Ukraine ပူၤန့ၣ် ကလဲၤလီၤတဲသကိးဝဲဒၣ်တၢ်ဂ့ၢ်ဘၣ်ဃးလၢ no fly zone နီၤ, တၢ်တယာ်ကွၢ်ဝဲဒၣ်ကဘၣ်ဃးဝဲဒၣ်လၢ no fly zone ဘၣ်ဃးမ့ၢ်အဲၣ်ဒိးပံးဝဲဒၣ် မူကပိာ်လိၤဒ်သိးလၢကဘီယူၤဟဲတန့ၢ်လၢၤဘၣ်မ့ၢ်ခဲအံၤန့ၣ် ပတဲလီၤ ပသ့ၣ်ညါလီၤ Russia န့ၣ် အမၤက့ၤတၢ်လီၤထဲမူကပိာ်လိၤ ခးကၠိလီၤတၢ်ထဲကျိဖးဒိၣ်တၢၤလီၤထဲမ့ၣ်ပိၢ်လၢကဘီယူၤလဲၤလဲၤလီၤန့ၣ် လၢဟီၣ်ခိၣ်ဖံးကျါ မဲာ်ဖံးခိၣ်န့ၣ် အဂ့ၢ်တပီၢ်နၢၤအါလၢၤဘၣ်အဃိဒီး ခီပညီကပၣ်ဃုာ်ဝဲဒၣ်တၢ်ဂ့ၢ်လၢ no fly zone တခါန့ၣ်နီၤ ကဘၣ်မၤကဲကဲလဲၣ်နီၤ အကဘၣ်မၤဝဲကဲလဲၣ် ကဘၣ်မၤတၢ်တမံၤမံၤနီၤ ခီပညီတမၤတၢ်မံၤမံၤဘၣ်န့ၣ် ခဲခဲအံၤန့ၣ် ပှၤခးကၠိလၢကျိဖးဒိၣ်သ့ၣ်တဖၣ်န့ၣ်လီၤ. အဃိန့ၣ် ကဘၣ်မၤတၢ်မံၤန့ၣ် ကလဲၤတဲသကိးဝဲဒၣ်ဒီး Europe ခိၣ်အနၢ်တနီၤနီၤဖဲန့ၣ် ကဘၣ်မၤတၢ်တမံၤမံၤ တဲဝဲဒၣ်ဒ်န့ၣ် ကမၤတၢ်တမံၤမံၤန့ၣ် ကမၤတမၤလၢနီတဘျီဘျီဘၣ်. အဃိသတးန့ၣ် တညီလၢၤစ့ၢ်ကီးဘၣ်နီၤ ဒီပုၢ်ဝဲၢ်နီၤ မ့ၢ်တၢ်ကစီၣ်အသီတခါလၢအပိာ်ထွဲဝဲဒၣ်ဘၣ်ဃးဒီး Joe Biden လဲၤလီၤဝဲန့ၣ်လီၤ. အဂၤတမံၤနီၤ Joe Biden န့ၣ် ပနၢ်ဟူလၢအပူၤကွံာ်အကိးဝဲဒၣ် Putin လၢ criminal ယါနီၤ ဒီးအမ့ၢ်အကိးတၢ်န့ၣ် တကမၣ်ဘၣ် ဘၣ်နာ်က့ အဝဲတဂၤန့ၣ် ကနၣ်တမုာ်ဘၣ် တၢ်ပူၤလီၢ်န့ၣ်လဲၤတူၢ်ဘၣ်အဆါမ့ၢ်နီၤ အဃိန့ၣ် ကနၣ်ဝဲတမုာ်ဘၣ်န့ၣ် တဲဝဲဒၣ်ခဲခဲအံၤန့ၣ် Putin န့ၣ် တဲဝဲဒၣ်လၢ Biden န့ၣ် တၢ်ကိးသးလၢ criminal က့န့ၣ်မ့ၢ် အဃိသတးန့ၣ် ယကဖးဝဲဒၣ် comment လၢလီၢ်ခံနီၤ Biden န့ၣ် တၢ်ကိးသးလၢ criminal အဃိန့ၣ် သးကနၣ်တမုာ်ဘၣ်မ့ၢ် ခီပညီအဝဲဒၣ် Putin န့ၣ် အဲၣ်ဒိးထုးထီၣ်က့ၤဝဲဒၣ်အမီၢ်သီလၢအမၤတၢ်လၢ အဝဲဒၣ်ကီၢ်လၢ တဘ့ၣ်ဂ့ၤတဘ့ၣ်ဂ့ၤလၢအအိၣ်လၢပှၤ ခီပညီညီနုၢ်န့ၣ် တၢ်လၢ embassy န့ၣ် ကီၢ်တဘ့ၣ်တဘ့ၣ်န့ၣ် အိၣ်ဒီး embassy ဒီးအိၣ်ဒီးအမီၢ်သီယါ အဃိသတးန့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲဒၣ် Putin တဲဝဲဒၣ်လၢသးကထုးဝဲမ့ၢ် သးတလဲၤပာ်လၢသးပျဲၢ်သးပှၢ်လၢၤဘၣ်မ့ၢ်နီၤ တလဲၤဆှၢလၢအမီၢ်သီမီၢ်လါရၢန့ၣ်လၢပှၤကီၢ်လၢၤဘၣ် တဲဝဲဒၣ်ကန့ၣ် ဒီး အဃိန့ၣ်န့ၣ်ဒီး မၤတဘၣ်ဘၣ်နီၤ ကွၢ်လၢကမၤလိာ်သး တၢ်ကစီၣ်အဝဲတခါပာ်ဖှိၣ်ဝဲဒၣ် ပာ်တဲဖျါဝဲဒၣ်စ့ၢ်ကီးဒ်န့ၣ်လီၤ. တၢ်ဒုးဆူၣ်ထီၣ်နီၤ တၢ်ဒုးဆူၣ်ထီၣ်တဲဝဲဒၣ် 22 သီလါမၢ်ၡး 2022 တနံၤ တၢ်ဒုးဆူၣ်ထီၣ်ဒ်လဲၣ်န့ၣ် အဝဲဒၣ် Russia ခးတၢ်24 နၣ်ရံၣ်ပှဲၤပှဲၤလီၤနီၤ. Russia န့ၣ် အဝဲခးတၢ်24 နၣ်ရံၣ်လၢဝ့ၢ် 17 ဖျၢၣ်နီၤ. ဝ့ၢ် 17 ဖျၢၣ်ဒီးကိးအမံၤဒ်မုၢ်ဝါနီၤ. ပှၤမံၤတရၢန့ၣ်ကိးကီဒိၣ်မးအဃိန့ၣ်န့ၣ် ယကကိးလီၤညီနုၢ်လၢယကိးဘၣ်တကျးလီၤနီၤ. ဝ့ၢ် 17 ဖျၢၣ်တနံၤညါအံၤလၢအဝဲဒၣ် Russia ခးဝဲဒၣ် ကျိဖးဒိၣ်သ့ၣ်န့ၣ် အဖျၢၣ်န့ၣ်တဲဝဲဒၣ် အါန့ၢ်ဒံး300နီၤ တၢ်ဒွးဝဲဒၣ် အါန့ၢ်ဒံး300 ဆိုနီၤ အဝဲ ဝ့ၢ်လၢအမ့ၢ်ဝဲဒၣ် Kyiv, Kharkiv နီၤ အဝဲဒၣ်မနုၤလဲၣ် Sumy, Odesa တၢ်တရၢန့ၣ်မ့ၢ်ဒီးအဂုၤအဂၤသ့ၣ်တဖၣ်နီၤ 17 ဖျၢၣ်န့ၣ် အဝဲဒၣ် Putin ခးတၢ်လၢ24 နၣ်ရံၣ်အတီၢ်ပူၤနီၤ. နကွၢ်လၢယရှဲဝဲဒၣ်တၢ်ဂီၤမူတခါန့ၣ်လီၤ ဒီပုၢ်ဝဲၢ် ယတၢ်ဂီၤမူလီၤမၢ်လံဟါ, ယကက့ၤရှဲကဒါတီဘျီဒီးနီၤ တဲဒၣ်လဲၤလူၤတနီၢ်ကွၢ်ဒီး အဃိန့ၣ် နကွၢ်လၢခးတၢ်အၢတၢ်တရၢအံၤလီၤ တၢ်တခါအံၤလီၤနီၤ အံၤတမ့ၢ် တၢ်တခါအံၤအကဲဝဲဒၣ်အပျးဝဲဒၣ်တၢ်နီၢ်ကီၢ်လီၤမ့ၢ်နီၤ တမ့ၢ်လၢပှၤဟံးန့ၢ်ဝဲဒၣ် edit တမ့ၢ်ဘၣ်နီၤ ယဟံးန့ၢ်ဝဲဒၣ်တၢ်ကစီၣ်သန့တခါန့ၣ် အဝဲသ့ၣ်နဲၣ်ပျးဝဲတၢ်ဂီၤမူတခါဒီး ယအီၣ်ဟုၣ်နၤတၢ်ဂီၤမူဒီး ယရှဲန့ၢ်လိာ်သးကဲန့ၣ်လီၤ. အဃိသတးန့ၣ် အသူတၢ်တရၢအံၤန့ၣ် ပကိးဝဲလၢ vacuum bomb နီၤ အဃိသတးန့ၣ် နဆိကမိၣ်ဝဲခးထံၣ်ဖျိးတဘိဘၣ်န့ၣ် လီၤပှီၤဝဲအိၣ်တကဲဘၣ်တခါန့ၣ်နီၤ အဃိသတးန့ၣ် တၢ်ဒုးဆူၣ်ထီၣ်နီၤ ဘျီဒီးဖျါသးလၢ မၤသးခဲခဲအံၤန့ၣ် Russia န့ၣ် အဂံၢ်ဆူၣ်ထီၣ်တစဲးဖိတဲဝဲဒၣ် တၢ်ကစီၣ်ပာ်ဖျါဒၣ်အဂံၢ်ဆူၣ်ထီၣ်တစဲးန့ၣ် အထီၣ်န့ၢ်ဝဲဒၣ်ဝ့ၢ်တဘျုးဖျၢၣ်လၢအဝဲဒၣ် Ukraine အကိပူၤန့ၣ် ထီၣ်န့ၢ်ဝဲဒၣ်ဘျီဒုန့ၣ် ဆီလီၤဝဲဒၣ်အနီၣ်တယၢ် ထုးလီၤက့ၤဝဲဒၣ် ထုးလီၤက့ၤဝဲဒၣ် Ukraine နီၣ်တယၢ်ဒီး ဆီလီၤဝဲနီၣ်တယၢ်ဒီး ပာ်ထီၣ်ဝဲဒၣ်အခိၣ်အနၢ်လၢ အဝဲဒၣ် Russia န့ၣ်မ့ၢ်နီၤ ခီဖျိထုးလီၤက့ၤပှၤခိၣ်ပှၤနၢ် ထုးလီၤပှၤနီၣ်တယၢ်လီၤ ပာ်ထီၣ်က့ၤလၢအကစၢ်ပှၤယဲယဲန့ၣ် ဘၣ်ဒုဒီးအဝဲဒၣ် တၢ်လၢ Ukraine န့ၣ် ထီဘိပတဲလီၤအဃူမ့ၢ်နီၤ အဃူမး အဃိသတးန့ၣ် ဝ့ၢ်တဖျၢၣ်ဖျၢၣ်လၢအဝဲဒၣ် Russia သုးမ့ၢ်ဝဲနုာ်လီၤဒီးအဝဲဒၣ် မ့ၢ် ကလဲၣ် မ့ၢ်ခးဒၣ်အဝဲသ့ၣ်န့ၣ် ဆၢထၢၣ်တဒူလီၤနီၤ တပျံၤတၢ်ဘၣ် ဘျီဒုန့ၣ် ဆန္ဒပြ နီၤ ဆန္ဒပြ ဟးခိးတရၢၢ်ဝဲဒၣ် ခိးကရၢၢ်ဃာ်ဝဲဒၣ် အဝဲဒၣ်ပှၤကျဲနီၤ ဘျီဒုန့ၣ် မုၢ်လံၤမုၢ်ပှၢ်ဖိ သးပှၢ်န့ၣ်တကးဘၣ်နီၤ ခိးဝဲအကါ ခိးဂၢၢ်ဃာ်ဝဲအကါခိၣ်ဝဲသ့ၣ်မနုၤသ့ၣ်နီၤ ဒီးမၤဝဲဒ်န့ၣ်အဃိန့ၣ် ခီဖျိလၢ Russia န့ၣ် ခဲအံၤန့ၣ် အသူဝဲဒၣ်သုးလၢအအၢတဖုခံဖုသ့ၣ်ညါ တၢ်ဒူၣ်န့ၣ် အဖီခိၣ်န့ၣ် အဝဲတခဲတၢ်ဘၣ်န့ၣ် အဝဲမၤဝဲတံၤတံၤလီၤနီၤ ဘျီဒီးဖီၣ်ဝဲဒၣ် ပှၤတဝီဖိဘျီဒုန့ၣ် သ့က့ၤဝဲဒၣ်အ phone ဘၣ်မနုၤအဃိလဲၣ် ခဲခဲ social media လီၤမ့ၢ်ယါ နၤနၤယဲယဲ မ့ၢ်ထံၣ်တၢ်တမံၤမံၤန့ၣ် မိၣ်သးဒိတၢ်ဂီၤ မိၣ်သးဒိတၢ်ဂီၤလီၤ ကဲန့ၣ် အဃိန့ၣ် အဝဲဖီၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဘျီဒု သ့က့ၤဝဲဒၣ်အ phone သ့ၣ်မနုၤသ့ၣ် ဒ်သိးလၢအဒိပာ်ဃာ်ဝဲဒၣ်တၢ်ဂီၤမူသ့ၣ်တဖၣ်န့ၣ်လီၤန့ၣ် ဖုနုာ်ဝဲဒၣ်လၢ basement ပူၤနီၤ ဘျီမၤတံၢ်ဃာ်ဝဲခံလီၤ လီၤတံၢ်ဃာ်ဝဲခံန့ၣ်နီၤ တၢ်ဘၣ်မနုၤအဃိလဲၣ် ပသ့ၣ်ညါလၢပအိၣ်လၢထံချၢကီၢ်ချၢန့ၣ် ဟံၣ်န့ၣ် အိၣ်ဒီး basement ယါ အဝဲသ့ၣ်ဖုနုာ်ဝဲလၢ basement လၢလီၤတံၢ်ဃာ်ဝဲခံနီၤ မၤဒ်လဲၣ်နီၤ ပှၤမ့ၢ်လဲၤထုးထီၣ်ကမ့ၢ်တအိၣ်ဘၣ်လီၤဒု နၤနီၤ ပှၤမ့ၢ်လီၤတံၢ်နခံလီၤဒု အဃိသတးန့ၣ်ဒီး တၢ်မၤသးနီၤ တၢ်မၤသးနီၢ်နီၢ်ကီၢ်ကီၢ်လၢ Ukraine အပူၤနီၤ ဒီပုၢ်ဝဲၢ်နီၤ Russia န့ၣ် မၤဝဲဒၣ်ဒ်န့ၣ်နီၤ အဃိသတးန့ၣ် အဝဲဒၣ် သုးခိၣ်အိၣ်တဂၤ သုးခိၣ်တဂၤ ယကွဲးနီၣ်ဃာ်အမံၤနီၤ နာ်က့ယဖးဒုတလီၤဒိၣ်ဒိၣ်ဘၣ်နီၤ အဝဲဒၣ် သုးခိၣ်တဂၤန့ၣ် အကိးဝဲဒၣ်အမံၤလၢ အကိးထီၣ်ဝဲမံၤဒ်လဲၣ် သုးခိၣ်တဂၤခီဒီး နံၣ် အလါ မံခါရှဲနီၤ ကိးဝဲမံၤလၢ မံခါရှဲ မံခါရှဲသုးခိၣ်တဂၤန့ၣ် ကဲဝဲဒၣ်သုးခိၣ်လၢ အဒိၣ်မး ဒီးသုးခိၣ်လၢအအၢမးလၢအပူၤကွံာ် အဝဲလဲၤဒုးဘၣ်တၢ်လၢ Syria လဲၤမၤစၢၤဘၣ်တၢ်လၢနပၤ အဝဲဒုးတၢ်ဖျဲး ပာ်လီၤအသးလၢကထီၣ်ဝဲကဒုးဝဲဒၣ် Mariupol အဝဲကထီၣ်ဟံးန့ၢ်ဝဲဒၣ် Mariupol ဒီးကဆဲးလီၤနီၣ်တယၢ်လီၤ. အဃိန့ၣ် ပာ်လီၤအသးဒ်န့ၣ်ဒီး ခဲခဲန့ၣ် Mariupol န့ၣ် ကဲထီၣ်ဖးဆါလၢာ်လံ ဝ့ၢ်တဖျၢၣ်န့ၣ်လီၤနီၤ ထီဘိလၢယတဲလီၤ Mariupol တဖျၢၣ်ဃီလၢအဝဲကဘၢၣ်ဖျိဝဲဒၣ်ကျဲကလဲၤဆူဝ့ၢ်ခိၣ်တဖျၢၣ်န့ၣ်န့ၣ် အဝဲဒၣ်ကဲထီၣ်ဖးဆါလၢာ်လံခဲခဲနီၤ အဝဲ Zelenskyy တဲဝဲဒၣ်လၢတၢ် Mariupol ဖျၢၣ်န့ၣ်ခဲန့ၣ် ကဲထီၣ်က့ၤမံသွ့ဒီးဖးဆါလီၤမ့ၢ်နီၤ အဃိန့ၣ်န့ၣ် မံသွ့ဖးဆါဒီးတယံာ်ဘၣ်ဒီး ပဆိကမိၣ်သးလၢပှၤထီၣ်ဝဲကန့ၢ်လီၤနီၤ အဃိသတးန့ၣ် ဒီပုၢ်ဝဲၢ်အိၣ်ဒီးအလဲၤက့ၤ ပကကနၣ်နီၤ ဒုးလီၤသးယၢ်ခီယၢ်ခီနီၤ ယကဖးဝဲဒၣ်သု comment လၢလီၢ်ခံကတၢၢ်ဘျီမး ယကတဲက့ၤနီၤ ဒီပုၢ်ဝဲၢ်ယကစံးဆၢက့ၤခဲခဲ ယတဲတၢ်ကစီၣ်ဝဲန့ၣ် ယတဲတချုးဘၣ်နီၤ ဒီးတၢ်စံးဝဲဒၣ်လၢတၢ်ကစီၣ်အပူၤကွံာ်ယတဲတခါယၤ Russia န့ၣ် အပာ်ဖျါဝဲဒၣ်တၢ်ကစီၣ်လၢအသူဝဲဒၣ် hypersonic တခါန့ၣ် ခးဝဲဒၣ်ခံဖျၢၣ်လံနီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်အသန့ media အိၣ်တခါလၢအတဲဝဲဒၣ်လၢခီပညီ media တၢ်ကစီၣ်သန့တခါန့ၣ် တဲဝဲဒၣ်လၢ အဝဲဒၣ် Russia န့ၣ် ဘၣ်သ့ၣ်သ့ၣ်အတသူဝဲဒၣ် hypersonic တခါန့ၣ်ဘၣ်. အသူဝဲဒၣ်တၢ်ဒုးတၢ်စုကဝဲၤန့ၣ် အကိးဝဲဒၣ်လၢ Iskander နီၤ. တၢ်စုကဝဲၤန့ၣ် အကိးဝဲဒၣ်မံၤလၢ Iskander. တၢ်လၢ Iskander န့ၣ် အတမ့ၢ်ဝဲဒၣ် hypersonic ဘၣ်. အမ့ၢ်ဝဲဒၣ် ကျိချံတကလုာ်လၢ ကျိချံယိယိတကလုာ်လၢတၢ်ဒုးကဲထီၣ်က့ၤလၢကျိချံအိၣ်လၢတၢ်စုၣ်တၢ်ပျၢ်. ပစံးဒၣ် ယကဟ့ၣ်ဒၣ်ဒိမ့ၢ်နီၤ, ယဟ့ၣ်ဒၣ်ဒိ ဒ်သိးလၢပတဲဒၣ်ဒိ ပှၤကညီလၢအတ့တၢ်သ့အမၤဝဲဒၣ် mechanic လဲၣ်န့ၣ် ဘၣ်န့ၣ် စဲးဘ့န့ၣ် အလဲၤဟံးလၢမီၢ်မုၢ်မီၢ်တၤလၢ အဒုးကဲထီၣ်က့ၤဝဲလၢမီၢ်တီၤတုၤ ကကဲန့ၣ်မ့ၢ်နီၤ, ပိၢ်စၢ်ကဲန့ၣ် ကျိချံတလၢန့ၣ် ခီပညီအတမ့ၢ် hypersonic ဘၣ် ကျိချံယိယိနာ်က့န့ၣ် အဝဲဒၣ်အက့ၤကဲလဲၣ် အက့ၤ combine လၢဒုးကဲထီၣ်ဝဲတၢ်စုတၢ်ကဝဲၤလၢအိၣ်ဒီးတၢ်စုတၢ်ပျၢ်ယဲန့ၣ်လီၤ. ခးဃီဝဲ ဘၣ်ဆၣ်သနာ်က့တလီၤတံၢ်ဘၣ် အိၣ်လၢတၢ် investigate ဝဲအဖီခိၣ်ဒံးနီၤ. အဃိန့ၣ် တၢ်လၢအသူဝဲဒၣ် hypersonic တခါန့ၣ် မ့ၢ်တမ့ၢ်ခဲကဲန့ၣ် တၢ်ဃုဝဲဒၣ် investigate ဘၣ်ဖဲဒံးလီၤနီၤ. တၢ်ခးမၤဝဲဒၣ်ပိၢ်စၢ်ကမ့ၢ်ကဲန့ၣ်နီၤ. ဒီးအဝဲဒၣ် Russia ခးတၢ်တနံၤညါအံၤနီၤ 24 နၣ်ရံၣ်ဒီးဝ့ၢ် 17 န့ၣ် အသူတၢ်မနုၤလဲၣ်န့ၣ် အသူဝဲဒၣ်ကျိသ့ၣ်တဖၣ်န့ၣ် ဒ်သိးလၢယဒုးနဲၣ်သုလၢတၢ်ဂီၤမူပူၤမုၢ်ကသုထံၣ်တခါန့ၣ်နီၤ. အဝဲဒၣ်ပကိး vacuum bomb ကိးဝဲဒၣ်လၢ turbo barrel DOS နီၤ. တၢ်လၢ turbo barrel DOS တၢ်စုတၢ်ကဝဲၤကျိခါန့ၣ် တဲဝဲဒၣ် တၢ်တကြၢးသူအီၤလၢခူပူၤဝ့ၢ်ပူၤတၢ်ဒုးတၢ်ယၤဘၣ်နီၤ. ဒ်သိးယတဲန့ၣ် တၢ်ဘၣ်သူအီၤလၢတၢ်ဒုးပျီပူၤလၢတအိၣ်ဒီးဒူသဝီ ဟံၣ်ဖိဃီဖိဘၣ်နီၤ. ကဲန့ၣ် ဘၣ်မနုၤအဃိလဲၣ် တၢ်လၢအဝဲဒၣ် turbo barrel DOS ကျိတကလုာ်န့ၣ် တဲဝဲဒၣ် တၢ်မ့ၢ်ခးထီၣ်အီၤလၢမူခိၣ်န့ၣ် အဝဲကဆူးန့ၢ်ဝဲဒၣ် oxygen လၢမူကပိာ်လိၤန့ၣ် ကဆူးန့ၢ်ဝဲဒၣ် အဝဲ oxygen လၢမူကပိာ်လိၤဘျီဒ်န့ၣ် လဲၣ် အဝဲ oxygen သဝံသ့ၣ်တဖၣ်န့ၣ် ကဝဲနုာ်ဝဲဒၣ်လၢကျိချံအကိာ်ပူၤ ဘျီဒ်န့ၣ် အမ့ၢ်လီၤတဲာ်န့ၣ် အဝဲဒၣ်ကဒုးကဲထီၣ်ဝဲတၢ်စုတၢ်ပျၢ်ကလီၤတဲာ်လၢဟီၣ်ခိၣ်လိၤလီၤဒ်န့ၣ် ခီပညီအဝဲအဆူးန့ၢ်ဝဲဒၣ် oxygen လၢမူခိၣ်လီၤ မ့ၢ်လီၤတဲာ်လၢဟီၣ်ခိၣ်လိၤနီၤ. ခီပညီဆူးဝဲမ့ၢ်ဝံၤ မ့ၢ်လီၤတဲာ်လၢဟီၣ်ခိၣ်လိၤန့ၣ် ခီပညီ oxygen လၢအဆူးန့ၢ်ဝဲသ့ၣ်လဲၤဝဲန့ၣ် ကျိချံပူၤန့ၣ် ကဲထီၣ်ဝဲတၢ်စုတၢ်ပျၢ်လီၤန့ၣ် အကပြါနီၤ အကပြါဝဲဒၣ်တၢ်လီၢ်ဖးယံၤ. အဃိန့ၣ် အဝဲမ့ၢ်တၢ်လီၢ် အဝဲတၢ်တခါလၢအ danger ဒိၣ်ကတၢၢ်မးနီၤ. ဘၣ်ဆၣ်သနာ်က့န့ၣ် အသူဝဲလံနီၤ အသူဝဲတပှၢ်ကတၢၢ်လီၤနီၤ. ဘၣ်မနုၤအဃိလဲၣ် ပှၤဒိပာ်ဝဲဒၣ်တၢ်မုၢ်တၢ်ဂီၤမူခဲလၢာ် ဒ်သိးယတဲန့ၣ်လီၤ. အဝဲဒၣ်ပူတင်သ့ၣ်ညါလီၤအသးလၢ ICC အိၣ်ခိးပာ်အခိၣ်လံနီၤ. ကန့ၢ်ဝဲဒၣ် Mariupol မ့ၢ်ဂ့ၤ ကန့ၢ်မနုၤဂ့ၤ ကန့ၢ်မတၤဂ့ၤနီၤ ကန့ၢ် Ukraine နာ်က့န့ၣ် ကွၢ်လၢကန့ၢ်ဒၣ်ဝဲ ဘၣ်ဆၣ်သနာ်က့န့ၣ် တၢ်ကစီၣ်န့ၣ်ပာ်ဖျါလၢ ICC မ့ၢ်ဝဲ ICC န့ၣ် အဝဲဒၣ်ကီၢ်ဟီၣ်ခိၣ်ကီၢ်မ့ၢ်န့ၣ် အိၣ်ခိးပာ်အခိၣ် special လံ အနီၢ်ကစၢ်ဒၣ်ဝဲသ့ၣ်ညါလီၤသးစ့ၢ်ကီးနီၤ. အတၢ်မၤတခါန့ၣ် အကဲတၢ်မၤသံဝဲဒၣ် တမ့ၢ်လၢတၢ်ဒုး ပတဲဝဲဒၣ်တမ့ၢ်သုးတၢ်ဒုးလၢၤဘၣ် တၢ်ဒုးလီၤလၢအကဲမၤသံပှၤဒူဖိတဝီဖိဒ်ဖိသၣ်မနုၤမနုၤမး ပဝဲမၤလီၤဟါမၢ်ဂ့ၤ ပှၤစၢၤပှၤတူၢ်အုးတရၢန့ၣ်န့ၣ် အဃိသတးန့ၣ် ICC အိၣ်ဒီးအတၢ်အုၣ်ကီၤသးလီၤတံၢ်လီၤဆဲး အိၣ်ခိးပာ်ခိၣ် special လံ အဝဲသ့ၣ်ညါလီၤအသးန့ၣ်လီၤ. ဒီပုၢ်ဝဲၢ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ. ဘီဒ်န့ၣ် ကလဲၤလၢကွၢ်ဒီးအဂၤတခါအီၤ ခဲခဲအံၤန့ၣ် အဝဲဒၣ် Russia န့ၣ် အသူဝဲဒၣ် အဝဲဒၣ်သဘီတကလုာ်နီၤ ပကိးဝဲဒၣ်လၢ DNI DNI န့ၣ် အဝဲဒၣ် ဒ်သိးပသ့ၣ်ညါမ့ၢ်ဧါ Ukraine အကိပူၤန့ၣ် အအိၣ်ဝဲဒၣ်ဒီး Russia မ့ၢ်ဧါ Russia ဖိအိၣ်ဒံးတဒူၣ် ဘၣ်မနုၤဃိလဲၣ် တၢ်မ့ၢ်တဲ Russia Ukraine ဒၣ် ပုၢ်ရၤဝဲၢ်တဂၤလဲၣ်နီၤ အတဲကျိာ်သ့ၣ်တမ့ၢ်အကွၢ်အကဲဆိးဘၣ်နီၤ တၢ်လီၤစၢၤသ့ၣ်မနုၤသ့ၣ် အဃိသတးန့ၣ် အသူဝဲဒၣ် Russia အသူဝဲဒၣ် Russia လၢအအိၣ်ဝဲဒၣ်လၢ Ukraine ပူၤတဒူၣ်န့ၣ် ဒ်သိးလၢကဒုးထီဒါက့ၤဝဲဒၣ် Ukraine ဘၣ်မနုၤဃိလဲၣ် ခဲခဲန့ၣ် Russia န့ၣ် အဝဲဒုးတၢ်န့ၣ်ထီဘိန့ၣ် ယတဲတ့ၢ်လၢအပူၤကွံာ်လီၤ အဝဲတဲဝဲဒၣ်လၢ Ukraine န့ၣ် မၤနၢၤအီၣ်ဃီၣ်ဝဲဒၣ်ပှၤ Russia ဖိ ပကိးဝဲဒၣ် DNI တကလုာ်န့ၣ် အိၣ်ဝဲဒၣ်ဖဲ Ukraine ပူၤန့ၣ်အဃိန့ၣ် ခဲခဲန့ၣ် ပဟဲဒုးတၢ်န့ၣ် ဒ်သိးလၢပကဒီသဒၢက့ၤဝဲဒၣ်ပ DNI နီၤ အဝဲဒၣ်ပ Russia ဖိအိၣ်လၢ Ukraine ပူၤတဒူၣ်န့ၣ်လီၤ. အဃိန့ၣ်န့ၣ် အဝဲသ့ၣ်သူဝဲဒၣ်ခဲခဲန့ၣ် သူဝဲဒၣ်ပှၤ Russia ဖိအိၣ်လၢ Ukraine ပူၤန့ၣ် ခးစ့ၢ်ကီးဝဲဒၣ် Ukraine န့ၣ်လီၤ. ဘျီဒ်န့ၣ် ဟ့ၣ်လီၤဝဲဒၣ်တၢ်စုတၢ်ကဝဲၤလၢအခးဝဲဒၣ်သ့ၣ်တဖၣ်န့ၣ် တခါဃီယတဲဝဲဒၣ်ကိးဝဲဒၣ်မကီးတၢ်စုတၢ်ကဝဲၤလၢကိးဝဲဒၣ် အဝဲဒၣ် Turbo Barrels တခါန့ၣ်န့ၣ် ဟ့ၣ်လီၤဝဲဒၣ်တၢ်စုတၢ်ကဝဲၤတရၢန့ၣ်လၢပှၤ အကိးဝဲဒၣ် DNI ပှၤ Russia ဖိအိၣ်လၢ Ukraine ပူၤတဒူၣ်န့ၣ် ဒ်သိးလၢကသူအီၣ်ဝဲဒၣ်စုတၢ်ကဝဲၤန့ၣ်ဒီး ကထီဒါက့ၤဝဲဒၣ် Ukraine န့ၣ်လီၤ. အဃိန့ၣ်န့ၣ် တၢ်ဒုးဒုးသူဝဲဒၣ်ကျဲတဘျုးမညီညါနီၤ ဖါတံၢ်ပူတ့န့ၣ် မၤဝဲဒုး မၤဝဲသပှၢ်ကတၢၢ်လီၤ. အဃိသတးန့ၣ် ဒီပုၢ်ဝဲၢ် အဝဲဒၣ်တၢ်ကစီၣ် update သးတဲဝဲဒ်န့ၣ်လီၤ. ယကက့ၤကွၢ် ယ list ခါအံၤကဲမ့ၢ် ဒီးခဲခဲအံၤန့ၣ် Joe Biden န့ၣ် အဝဲဒၣ်မၤဂုာ်ကျဲးစၢးဝဲဒၣ်ဒ်သိးလၢကမၤအါထီၣ်ဝဲဒၣ်အကျိၣ်အစ့အ budget လၢ ကဘၣ်ဃးလၢတၢ်စုတၢ်ကဝဲၤလၢပကိးဝဲဒၣ် အယဲ တၢ်စုတၢ်ကဝဲၤလၢအကဲဘၣ်ဃးလၢ ယဲ တၢ်စုတၢ်ကဝဲၤအိၣ်တၢ်စုတၢ်ပျၢ်တရၢန့ၣ် မ့ၢ်ခီမ့ၢ် အထံၣ်ဘၣ်ဝဲဒၣ်လၢခဲခဲအံၤန့ၣ် အဝဲဒၣ် Russia န့ၣ် မၤဝဲမ့ၢ်အဃိန့ၣ် အဝဲသ့ၣ်တကပၤန့ၣ် ဘၣ်ကတီၤထီၣ်သးဒီး အဝဲသ့ၣ်ဂုာ်ကျဲးစၢးမၤအါထီၣ်ဝဲဒၣ်အ budget လၢကမၤဂ့ၤထီၣ်ဝဲဒၣ်တၢ်စုတၢ်ကဝဲၤဘၣ်ဃးတၢ်သ့ၣ်တဖၣ်န့ၣ်လီၤ. အဃိန့ၣ်န့ၣ်ဒီး တနံၤညါအံၤ လါမးရှး 22 သီ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Ukraine ဖီၣ်န့ၢ်ဝဲဒၣ် အဝဲဒၣ် Russia ကီၢ်ခိၣ် sorry တဲဒၣ်ကမၣ် Russia အသုးခိၣ်အသီတဂၤနီၤ, Russia သုးခိၣ်အသီတဂၤန့ၣ် ကိးဝဲဒၣ်မံၤဒ်လဲၣ်န့ၣ် ကိးမံၤတဘၣ်ဘၣ်နီၤ, ယဲအမံၤဟါန့ၣ် ကိးဒိၣ်မးတဲလီၤလၢ အဖီၣ်န့ၢ်ဝဲဒၣ် Russia သုးခိၣ်အသီတဂၤတမၤသံဝဲဘၣ်နီၤ, ဖီၣ်ဃာ်ဝဲဒၣ်ဒ်န့ၣ်လီၤ. ဘီဒုးတၢ်ကစီၣ်လၢ အဝဲဒၣ် Russia အသုးခိၣ်သံန့ၣ် အိၣ်ဝဲဒၣ်ဃုဂၤလံနီၤ, ဃုဂၤန့ၣ် မ့ၢ်တၢ်ကစီၣ်နီၢ်ကီၢ်လီၤနီၤ, တမ့ၢ်တၢ်ကစီၣ်အဘျါဘၣ်, တၢ်ကစီၣ်နီၢ်ကီၢ်ကီၢ် အအိၣ်ဝဲဒၣ်ဒီးမံၤအသၣ်ဒီး list ကနးနးလီၤနီၤ, လၢတၢ်ဂီၤမူပူၤ အဝဲသ့ၣ် share ဝဲဒၣ်န့ၣ်, အဃိသတးန့ၣ် ယကိးက့ၤအမံၤတဘၣ်လၢၤဘၣ်တၢ်ဒူၣ်န့ၣ် တဲလၢလၢဃုဂၤန့ၣ် ဝံၤဖဲန့ၣ်လီၤနီၤ, ကိးမံၤန့ၣ်က့ တမ့ၢ်လၢပသ့ၣ်ညါအီၤနီတဂၤဘၣ်ပှၤဒူၣ်န့ၣ်, အဃိသတးန့ၣ်ဒီးတနံၤညါအံၤ ဖီၣ်န့ၢ်ကဒီးစ့ၢ်ကီးဝဲဒၣ်သုးခိၣ်အသီတဂၤန့ၣ်လီၤ, ကမၤဝဲဒ်လဲၣ်သ့ၣ်ညါဘၣ်နီၤ, အဃိန့ၣ် သုးခိၣ်ဖးဒိၣ်ညါဒီး ဆိကမိၣ်န့ၣ် Putin တကဘၣ်ပာ်သူၣ်ပာ်သးတၢ်တမံၤမံၤနီၤ, တပာ်သူၣ်ပာ်သးဝဲဘၣ်ဒီးတညီဘၣ်. ဒီးတနံၤညါအံၤစ့ၢ်ကီးတၢ်ကစီၣ်လၢယကွၢ်တခါအံၤနီၤ, ယကွၢ်တခါအံၤန့ၣ် ပာ်ဖျါစ့ၢ်ကီးဝဲဒၣ် ခဲခဲအံၤန့ၣ် Russia အတၢ်ကစီၣ် channel လီၤနီၤ, တမ့ၢ်လၢကလုာ်ဂၤအတၢ်ကစီၣ် channel ဘၣ်, Russia အ media channel တခါန့ၣ် ကဲဝဲဒၣ် မ့ၢ်ဝဲဒၣ် channel တခါလၢ Putin ဘၣ်သူၣ်ဘၣ်သးဝဲဒိၣ်မး, ပတဲတ့ၢ်မးလၢ Putin အ favorite လီၤမ့ၢ်နီၤ, ကဲ Russia channel တခါန့ၣ် တနံၤညါအံၤပာ်ဖျါထီၣ်ဝဲဒၣ်လၢ တၢ်ထၢဖှိၣ်ဝဲဒၣ် ပှၤ Russia သုးသ့ၣ်မနုၤသ့ၣ်သံန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 9861 ဂၤနီၤ, မ့မ့ၢ်လၢအဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 16,153 ဂၤန့ၣ်လီၤ. အဃိန့ၣ်န့ၣ်နီၤ အနီၢ်ကီၢ်န့ၣ် အတၢ်ဘၣ်ဒိဘၣ်ထံးဒီးအတၢ်သံသ့ၣ်တဖၣ်န့ၣ် တၢ်ပာ်ဖျါန့ၣ် အနီၣ်ဂံၢ်နီၣ်ဒွးန့ၣ် အါန့ၢ်ဒံးလၢတၢ် estimate ဒီးလၢခီပညီတၢ်ကစီၣ်ဟဲဝဲဒၣ်လၢအဂၤဂၤသ့ၣ်တဖၣ်ဒီးလၢ Ukraine ပာ်န့ၣ်ဒံး. အဃိသတးန့ၣ် Putin န့ၣ် အတဘၣ်သူၣ်ဘၣ်သးဝဲဘၣ်နီၤ, အသးပှံၢ်ထီၣ်တၢ်လၢ ခီပညီ channel တခါအံၤနီၤ media တခါအံၤ ယဘၣ်သူၣ်ဘၣ်သးဒိၣ်မးနီၤ, အနီၢ်ကီၢ်ဒီးအကစၢ် ပူတ့ၢ်ဒၣ်အတအဲၣ်ဒိးလၢပှၤပာ်ဖျါဘၣ်မ့ၢ်နီၤ ခီပညီအမဲာ်ကဆံးယံာ်မ့ၢ်ဧါ နသုးဘၣ်ဒိထဲထဲအံၤ နသုးသံထဲထဲအံၤန့ၣ် အဝဲကမဲာ်ကဆံးယံာ်မ့ၢ်နီၤ လၢတၢ်န့ၣ်အဃိနီၤ အဝဲဒၣ် ဖဲဖဲန့ၣ် အဝဲဒၣ်ပှၤတဂၤအံၤ channel တခါအံၤ ရၤလီၤဝဲဒၣ် တၢ်ကစီၣ်တဲဖျါဝဲဒၣ် Russia အ leaks နီၤ အနီၣ်ဂံၢ်နီၣ်ဒွးလၢအသံသ့ၣ်တဖၣ်ဝံၤလီၢ်ခံန့ၣ် ပှၤတၢ်တဲအီၤဒီးအဝဲဒၣ်ဘၣ်ဖျဲးသံက့ၤဝဲဒၣ် အ website ခါန့ၣ်တဘျီဃီန့ၣ်လီၤနီၤ မူဝဲတန့ၢ်လၢၤဘၣ်နီၤ အဃိန့ၣ် ခီပညီအဝဲတမၤတၢ်တဘၣ် ပဒိၣ်တၢ်ဘၣ်သးဘၣ်မ့ၢ်နီၤ တဲဝဲဒၣ်ဒ်န့ၣ် အဃိသတးန့ၣ် ဒီပုၢ်ဝဲၢ်ဧၢ တၢ်ကစီၣ်ဒုးမ့ၢ်တဲလၢ အဝဲအတညးလီၤဘၣ်နီၤ အဃိန့ၣ် အနးထီၣ်လီၤဒီးထံကီၢ်ကိးဘ့ၣ်ဒဲး တဘ့ၣ်ဒီးတဘ့ၣ်လၢနီၣ်ဝ့ အမဲရကၤဟးဆီလီၤပှၤနီၤ အမဲရကၤဟးဆီလီၤဝဲဒၣ်အသုးလၢကီၢ်တဘျုးဘ့ၣ်လၢအဝဲသ့ၣ်မၤလိသးလၢတၢ်ဒုးတၢ်ယၤကကတီၤသးလၢနီၣ်ဝ့တပၤသ့ၣ်စ့ၢ်ကီးနီၤ ပနၢ်ဟူဘၣ်စ့ၢ်ကီးနီၤ လဲၤပာ်လီၤဝဲဒၣ်အပှၤလၢလီၤလိဝဲဒၣ်တၢ်ဒုးဒီးကီၢ်တဘ့ၣ်တဘ့ၣ် အတၢ်မ့မ့ၢ်ဘၣ်တဲလိၤလိၤ ပဒီပုၢ်ဝဲၢ်လၢအိၣ်လၢယူရိၤလၢတၢ်ဘၣ်ယိၣ်အါကတၢၢ်လီၤမ့ၢ်နီၤ အဃိန့ၣ် ခဲခဲအံၤန့ၣ် တၢ်ဘၣ်ယိၣ်အါနီၤ တမ့ၢ်ထဲယူရိၤဘၣ် လၢပအိၣ် Canada မ့ၢ်ဂ့ၤ အမဲရကၤမ့ၢ်ဂ့ၤ တမ့ၢ်သးမ့ၢ်တဲအီၤဒီးမ့ၢ်ယံာ်အီၤဒီး အမ့ၢ်ယံာ်ယဲၢ်ကကိညၢ်တစဲးဖိဧါ တဲတဘၣ်ယံၤဘၣ်နီၤ အဃိန့ၣ် ပဘၣ်သ့ၣ်နီၣ်ဝဲဒၣ်ပဒီပုၢ်ဝဲၢ် Ukraine သ့ၣ်တဖၣ်န့ၣ်နီၤ ပူတ့ဒုး မ့ၢ်ပူတ့တဂၤန့ၣ်ဒုး တဲက့ၤလၢအဂ့ၢ်တသ့လၢၤဘၣ်နီၤ တၢ်ပှၤကငါဝဲဒၣ်ပှၤကညီနီၤ အဃိန့ၣ် မတၤတဂၤလၢအနာ်လီၤသးတဂၤလဲၣ်န့ၣ် အဝဲလဲၤဟံးန့ၢ်အဝဲဒၣ်အခိၣ်သၣ်ဃံန့ၣ်နီၤ သုကန့ၢ်ဘၣ်စ့ဒီဒူၣ်ညါဆိ သုကဲဒၣ်သုထံန့ၣ်လီၤလီၤနီၤ တၢ်န့ၣ်ပှၤမၤတန့ၢ်ကြီကြီဘၣ် အဃိသတးန့ၣ်နီၤ အဝဲအိၣ်လၢတၢ်ဘၣ်ယိၣ်မံတန့ၢ်ဘၣ်နီၤ ပဆိကမိၣ်ဒၣ် bodyguard ဒီးကအိၣ်ပာ်ဃာ်ဒီဒူၣ်နီၤ နတဲဘၣ်နီၤ ပှၤမ့ၢ်ဘုၣ်အီၤကသံၣ်ဒီး ပှၤဘုၣ်အီၤလၢအခီၣ်ထံးလီၤနီၤ ပှၤပှၤဂၤဒၣ်လဲၤဘုၣ်အီၤသ့ဘၣ် လၢတၢ်န့ၣ်အဃိန့ၣ် အဝဲထုးလီၤစၢ်ဝဲဒၣ်အပှၤလၢအပျဲၢ်ခိၣ်ဆၢၣ်လၢအိၣ်လၢခီၣ်ထံးသ့ၣ်တဖၣ်န့ၣ် နာ်အီၣ်ဝဲတဘူၣ်လၢၤဘၣ်နီၤ ထုးလီၤဝဲတဘျုးကထိညါနီၤ အဃိန့ၣ် ပှၤသ့ၣ်တဖၣ်န့ၣ် တၢ်ဖံးတၢ်မၤတအိၣ်လၢၤဘၣ် တၢ်ကစီၣ်လၢ Ukraine ဒီး Russia အတၢ်ဘၣ်ထွဲဘၣ်ဃးဒီး အိၣ်ပှဲၤပှဲၤန့ၣ်လီၤနီၤ တနံၤညါအံၤလၢတၢ်ကစီၣ်ပာ်ဖျါဝဲဒၣ်ဖဲ 22 သီနံၤအံၤဟီဒုန့ၣ် တဲဝဲဒၣ်ဒ်န့ၣ် ဘျီဒု တၢ်ကစီၣ်လၢယကတဲပိာ်ထွဲက့ၤဝဲဒၣ်အခံဘၣ်ဃးဒီးအဝဲတရူးကဘီယူၤလီၤတဲာ်တဘ့ၣ်န့ၣ်တစဲးဖိနီၤ ယတဲလၢမဟါအဃိသတးန့ၣ် အဝဲဒၣ် တရူးကဘီယူၤလၢအလီၤတဲာ်တဘ့ၣ်န့ၣ် ပကိးဝဲလၢ Boeing 373 မ့ၢ်ဘၣ် 737 ဘ့ၣ်န့ၣ် အဝဲဒၣ် မ့ၢ်ကဘီယူၤလၢအဝဲဒၣ် Eastern China Airline ခါန့ၣ် အဝဲအမံၤဒိၣ်မးနီၤ ဘၣ်ဆၣ်သနာ်က့န့ၣ် ကဘီယူၤလၢလီၤတဲာ်မဟါဘ့ၣ်န့ၣ် တၢ်ကစီၣ်ပာ်ဖျါက့ၤဝဲဒၣ်လၢ ပှၤအိၣ်လၢကဘီယူၤပူၤ 132 ဂၤန့ၣ် သံပၠးလီၤနီၤ တမူနီတဂၤလၢၤဘၣ်နီၤ အဝဲဒၣ်ကဘီယူၤလီၤတဲာ်အလီၢ်န့ၣ် ဖဲဖဲန့ၣ် ပှၤလဲၤသမံသမိး ပှၤလဲၤဃုကွၢ်ဝဲဒၣ် တၢ်လၢကဘီယူၤန့ၣ် အဝဲဒၣ်အကိပူၤန့ၣ် အအိၣ်ဝဲဒၣ်ဒီးပကိးဝဲဒၣ်လၢ အဝဲကျီၢ် dam တခါနီၤ တၢ်ခါန့ၣ်န့ၣ် အကဲဝဲဒၣ်တၢ် အကဲဝဲဒၣ်တၢ်တခါလၢအဖီၣ်ဃာ်ဝဲဒၣ် ကဘီယူၤအ history လၢအစးထီၣ်ယူၤ ကဘီယူၤတဘ့ၣ်န့ၣ် အဂ့ၢ်အကျိၤမ့ၢ်နီၤ အညီနုၢ်န့ၣ် အဝဲဒၣ်ကဘီယူၤမ့ၢ်လီၤတဲာ်န့ၣ် ပှၤဃုဝဲဘၣ်မ့ၢ်တၢ်တခါန့ၣ် ဘၣ်ဒီးပှၤကသ့ၣ်ညါက့ၤဝဲဒၣ် ပှၤကက့ၤမၤကွၢ်လီၤ ပှၤကသ့ၣ်ညါက့ၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဘီယူၤခါအံၤအလီၤတဲာ်လၢတၢ်ဂ့ၢ်မနုၤလဲၣ် အဝဲဒၣ်အမ့ၢ်အတၢ်ဂံၢ်ဆူၣ်အတၢ်ဂံၢ်စၢ် အတၢ်လဲၤလိၣ်ဖဲလဲၣ်မ့ၢ်ဧါ အဃိန့ၣ် ပှၤကသ့ၣ်ညါ ဘၣ်ဆၣ်သနာ်က့ ပှၤဃုဝဲဒၣ် တၢ်တခါန့ၣ် ပှၤဃုလဲၤလိၣ် ပှၤဃုတဘၣ်ဘၣ်အဃိန့ၣ် အိၣ်လီၤလၢခဲခဲန့ၣ် တၢ်ခးမၤလီၤနာ်က့ တၢ်သ့ၣ်ညါဝဲဒၣ်လၢကဘီယူၤဝဲန့ၣ် အဝဲယူၤထီၣ်န့ၣ် ယူၤယူၤနီၤ နီၢ်ကီၢ်ကဘီယူၤန့ၣ် အမ့ၢ်သးကလီၤတဲာ်န့ၣ်မ့ၢ် အဝဲဒၣ်တဘျီတခီၣ်ကလီၤတဲာ်လၢကပၤ အကလီၤ ဒ်ခံဒီၣ်ဃီကဘၣ်ဟူးမ့ၢ်နီၤ ဘၣ်ဆၣ်သနာ်က့ တၢ်တဲဝဲဒၣ်ကဘီယူၤတဘ့ၣ်န့ၣ် အဝဲလီၤဆီမ့ၢ်နီၤ အဝဲလဲၤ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 လီၤတဲခံသၢဖုန့ၣ် အဝဲ အယူၤလီၤလၢအခိၣ်သၣ်ဃံပၤယဲန့ၣ် လီၤဘျၢတ့ၢ်လီၤလီၤမ့ၢ်နီၤ အပျးလၢတၢ်ဂီၤမူအိၣ်နီၤ ယတန့ၢ်ရှဲဘၣ်တၢ်ဂီၤမူဘၣ် လီၤဘျၢတ့ၢ်လီၤလီၤတဲာ်လီၤကဲထီၣ်ဘျီဒီး ပှၤကညီတမူနီတဂၤလၢၤဘၣ်နီၤ တကးဒံးဘၣ်ဒီး တၢ်ဖိတၢ်လံၤလၢအလိၣ်ဘၣ်ဝဲလၢအကမၤကွၢ်က့ၤဝဲကဘီယူၤတၢ်ဂ့ၢ်တၢ်ကျိၤဟါန့ၣ် ဃုဝဲတဘၣ်ဘၣ်တုၤခဲအံၤအဃိန့ၣ် ဒီးပကထံၣ်ဘၣ်ဝဲဒၣ်လၢကဘီယူၤသန့နီၤ တၢ်နထံၣ်လီၤ နမ့ၢ်ဟး နမ့ၢ် travel ယါနီၤ နမ့ၢ် travel န့ၣ် ပှၤနကက့ၤလၢနမိၢ်နပၢ်အိၣ်ဧါ နကလဲၤနမိၢ်နပၢ်အိၣ်နီၤ ပှၤကလဲၤအိၣ်ခိးနကဘီယူၤပျီယါ ပှၤသူၣ်ခုသးခုနီၤ ခဲခဲလီၤဒီး ပှၤလၢအအိၣ်ခိးတၢ်လၢကဘီယူၤပျီ ပှၤဆွ့ၣ်ပှၤမံအီၤ ပှၤတမူတကိးတရၢန့ၣ် ဒီးမ့ၢ်ထံဒီးမ့ၢ်နိဒီးဟီၣ်သံဟီၣ်ယံၤဘၣ်ဂၤဂၤန့ၣ်နီၤ အဝဲဒၣ်အထီၣ်ဘျီဒီး nurse ဘၣ်အိၣ်ခိးပယၤ special ဒံးနီၤ အဃိန့ၣ် မၤတဘၣ်ဘၣ်နီၤ အဝဲဒၣ် တၢ်လၢ Eastern Airline န့ၣ် အလီၤတဲာ်ဝဲဒၣ်န့ၣ် တၢ်လၢ Eastern China Eastern Airline ခါအံၤန့ၣ် အလီၤတဲာ်ဝဲဒၣ်န့ၣ် တၢ်သ့ၣ်ညါဝဲဒၣ်အိၣ်ဝဲဒၣ်အဘ့ၣ် 20 ဘျဲၣ်လံနီၤ စးထီၣ်လၢအအိၣ်ထီၣ်န့ၣ် အိၣ်အဘ့ၣ် 20 ဘျဲၣ်လံ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ အလီၤတဲာ်ထီဘိလီၤနီၤ အလီၤတဲာ်လီၤဒီယုၢ်လီၤ အဃိသတးန့ၣ် ဒီပုၢ်ဝဲၢ်သုမ့ၢ်ဘူးကီ ဖီတမ့ၢ်ဝဲလဲၣ် သုမ့ၢ်ဘူးကီ flight လၢခံဒီး ပလီၢ်ကီသးစဲးနီၤ အဝဲဒၣ် နီၢ်ကီၢ်မ့မ့ၢ် China Air မ့ၢ်ဘၣ်ဃးလၢကယဲၢ်မ့ၢ်တရူးတၢ်ဖိတၢ်လံၤန့ၣ် ယတ trust ဘၣ်နီၤ အပှ့ၤဘၣ်နီၤ နမ့ၢ်ဒိးဝဲဒၣ်ကဘီယူၤ တရူးကဘီယူၤန့ၣ် အပှ့ၤဘၣ်န့ၣ်ပှၤ နဒိးစ့ၢ်ဝဲအဝဲ Air Korea မ့ၢ် Air Canada မ့ၢ် Air လၢအဂၤန့ၣ် အပှ့ၤဒိၣ်စဲးဘျီဒီး တၢ်တရၢနီၤ ပမ့ၢ်နၢ်ဟူဘၣ်အလီၤတဲာ်အလီၤတဲာ်စှၤက့လီၤနီၤ နာ်က့န့ၣ် ပသးသမူအီၤတအိၣ်လၢပစုဘၣ် ပဘၣ်ဆိကမိၣ်ဝဲက့န့ၣ်နီၤ နာ်က့န့ၣ် နဒိးဝဲကဘီယူၤလၢတရူးကဘီယူၤဒီး ကဘီယူၤလၢအဂၤန့ၣ် နဒိးလၢအပူၤန့ၣ်လီၤဆီ ယက့ၤဟးဝဲဒၣ်လၢယိၤကီၢ်ခံဘျီန့ၣ် ယဒိးဘၣ် အဝဲဒၣ် တရူးကဘီယူၤတဘျီလီၤ ယကသံလီၤ ယက့ၤလၢခံတဘျီ ယဖိဆံးဘၣ်ယက့ၤနီၤ ကဘီယူၤတခါန့ၣ် ယူၤထီၣ်န့ၣ် ဆိကမိၣ်သးမ့ၢ်တတုၤလၢၤဘၣ်လဲၣ်နီၤ ဘါထုကဖၣ်တၢ်ညါကတၢၢ်မး ဒီး ယဒိးဝဲဒၣ် Air Korea ဒီးအဝဲဒၣ် Air Canada န့ၣ် ဂၢၢ်တ့ၢ်နီၤ နဒိးတဘၣ်တၢ်နီတမံၤဘၣ်နီၤ အမူၤလံၤတသီၣ်တၢ်တသီၣ်ဘၣ်နီၤ လဲၤအ့စ့လီၤ ဒိးထီၣ်တရူးကဘီယူၤထံယါ မ့ၢ်အပာ်ကၤ ကလီၤတဲာ်ဟီ မ့ၢ်အမူၤလံၤကလီၤတဲာ်အသီၣ်ညါမး ခရူၣ်ခရူၣ်ခရါခရါ ယသးဒုးကဟါမၢ်လီၤနီၤ အဃိန့ၣ် နဒိးဝဲတရူးကဘီယူၤအပှ့ၤဘၣ်န့ၣ် ယလီၤဆီ နဒိး Air Canada နဒိးဝဲဒၣ် Korea ကဘီယူၤန့ၣ် အဝဲလီၤဆီ အပှ့ၤဒိၣ်တစဲးဖိန့ၣ် အလီၤဆီတစဲးနီၤ ကိညါတစဲးဖိမးအံၤန့ၣ် အဃိန့ၣ် ဘၣ်ပလီၢ်သးနာ်က့ ပသးသမူတအိၣ်လၢပစုဘၣ်နီၤ အဃိန့ၣ် ကဲဝဲဒၣ် Air Canada, Air Canada ဝဲလဲၣ် ကဘီယူၤ တရူးကဘီယူၤဝဲတၢ်လီၤတဲာ်အဂ့ၢ်န့ၣ် မ့ၢ်ဒၣ်ဒ်န့ၣ်လီၤ. တမူနီတဂၤဘၣ်နီၤ မူလီၤတဂၤလီၤလၢအဝဲဒၣ်အ cancel ဝဲဒၣ်အ flight န့ၣ်နီၤ မ့ၢ်ပာ်လၢပှၤကျါဒ်ဆိကမိၣ်တမူယံၤဘၣ်နီၤ အဃိသတးဒီပုၢ်ဝဲၢ်တနံၤညါတၢ်ကစီၣ်ဒီး update သးအိၣ်ပှဲၤန့ၣ်လီၤ ပကထံၣ်လိာ်ကဒီးသးလၢခဲမုၢ်ဆ့ၣ် တၢ်ကစီၣ်မ့ၢ် update သး ယ break သးအိၣ်တရၢအစးဝဲယတဲမိတဂၤန့ၣ် တဘျုးဂၤညါနီၤ ဟဲထံၣ်ယၤ message ယဆိကမိၣ်မ့ၢ်ယကဘၣ်တဲတဲမိအဂ့ၢ်ခါန့ၣ် ယကဘၣ်တဲယဲလဲၣ် ယတသ့ၣ်ညါဘၣ်ဒီး တၢ်လီၤဆီဒိၣ်နီတမံၤဒံးဘၣ် နာ်က့ဒီး ကွၢ်စၢ်ဝါသးနီၤ မ့ၢ်ဘၣ်တၢ်ဆၢကတီၢ်မ့ၢ်အိၣ်ပကတဲန့ၣ်လီၤသး ယကဖးဝဲဒၣ် comment တစဲးဖိနီၤ ပဘၣ်ခဲကီး ပ break သးယံာ်မးနီၤ ထဲန့ၣ်မး message န့ၣ် ပဘၣ်ဖးကီးတၢ်ဖးခဲန့ၣ် hello sister, hello no sister ဝဲ တမ့ၢ်ဘၣ် တၢ်လၢပှၤကညီကျိာ်တခါအံၤ တဘျီတခီၣ်ပကွဲးအီၤ ပဖးတဘၣ်ဘၣ် နကွၢ်ဟဲဖျါထီၣ်တခါအံၤ သုဖးဘၣ်ယၤ မ့ၢ်ကကဲထီၣ် ဘၣ်ကညီဧါ ဖးဘၣ်လီၤပှဲၤန့ၣ်လီၤ hi, hello. I'm thinking about Ukraine army's not going go attack in Russia. တၢ်အလဲၤတမ့ၢ်ဘၣ်မး အဝဲဒၣ် Ukraine န့ၣ် အလဲၤ attack ဝဲဒၣ် Russia capital, Russia capital and destroy the city. ခဲခဲအံၤဒီး အတမ့ၢ် Ukraine လဲၤဒုးဝဲဒၣ် Russia ဘၣ်မး အကဲဝဲဒၣ်လၢ အဝဲဒၣ် Russia လဲၤဒုးဝဲဒၣ် Ukraine ဃီအဃိန့ၣ် အဝဲဒၣ် Ukraine တလဲၤဝဲဒၣ်လၢ Russia capital ဘၣ်နီၤ တလဲၤဝဲဘၣ် အမ့ၢ်လဲၤဝဲဒၣ် တၢ်ကမၣ်ကအါထီၣ်ဒီး တၢ်ကမၣ်ကလီၤတီထီၣ်လၢခိၣ်ဒီးနီၤ အဃိန့ၣ် ခဲခဲန့ၣ် အဝဲတလဲၤဘၣ်နီၤ I'm good. Ukraine အကဘီယူၤတအိၣ်ယၤ, အကဘီယူၤတအိၣ်ဘၣ်အဃိန့ၣ်ဒီး, အကဘီယူၤတအိၣ်ဘၣ်အဃိန့ၣ်န့ၣ်, မ့ၢ်အကဘီယူၤအိၣ်ကျါန့ၣ် ကမ့ၢ်လီၤလၢကဘီယူၤဟးဒိးလိာ်ကွဲလၢနီၤ, ယဆိကမိၣ်ကဘီယူၤလၢ အဒ်သိးပှၤကဘီယူၤခးဒၣ်တၢ်အိၣ်ဘၣ်ဟီ, ယတနၢ်ဟူပှၤတၢ်ကစီၣ်ပာ်ဖျါဝဲဘၣ်, ယဆိကမိၣ်တၢ်တအိၣ်ဘၣ်လဲၣ်, အမ့ၢ်အိၣ်ဒီးကသူဝဲယဲဧါယဲနီၤ, မ့ၢ်အတၢ်အိၣ်လီၤလၢကဘီယူၤယိယိဖိ ပှၤဟးဒိး လိာ်ကွဲကျါဟီ အတီတဘၣ်ယံၤဘၣ်နီၤ, အဃိန့ၣ် ယဆိကမိၣ်လၢအတၢ်တအိၣ်ဘၣ်နီၤ ယပက့ၤက့ၤမၤက့ၤ research တစဲးဖိ မ့ၢ် Ukraine အကဘီယူၤအိၣ်တအိၣ်ဧါ, တသ့ၣ်ညါဘၣ် ယတနၢ်ဟူလၢပှၤတၢ်ကစီၣ်ပာ်ဖျါဝဲဒၣ်ကဘီယူၤအိၣ်နီတဘျီက့ဘၣ် ယတဲတဘၣ်ယံၤဘၣ်တၢ်တခါန့ၣ်နီၤ, အဃိန့ၣ် ယကက့ၤဃုသ့ၣ်ညါက့ၤဘျီဒီး ယကတဲဘၣ်နီၤသး Ukraine အကဘီယူၤအိၣ်ပှဲၤဘ့ၣ်လဲၣ်, အဃိသတးန့ၣ် တၢ်ဘျုးလီၤဒီပုၢ်ဝဲၢ် တၢ်ဘျုးဒိၣ်မးလၢသု comment နီၤ, တၢ်ဘျုးဒိၣ်မးလၢသုဟ့ၣ်ဂံၢ်ဘါ နၤလၢအဂ့ၤ ပကထံၣ်လိာ်သးလၢလီၢ်ခံ.